အဝဲ ယဟ့ၣ်ဂံၢ်ဟ့ၣ်ဘါဝဲ လၢတချုးလၢတၢ်ကစီၣ် အဝဲသူၣ်အုးသးကနၢ်ပှဲၤ အိၣ်ဒီးတၢ်ဂံၢ်ဘါတက့ၢ်. တၢ်ဘျုး နံၤလၢယကိးဂၤဒဲး, စီၤပီလူးစံးဝဲဒၣ်, ယမၤတၢ်ခဲလၢာ်သ့လၢပှၤလၢဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ယအဲၣ်ဒိးအုၣ်သး တၢ်လဲၤခီဖျိ ဖဲလၢယသးအိၣ် 29 နုာ်လီၤဖဲ 30 ဆၢကတီၢ်န့ၣ် တၢ်လၢအလီၤမၢ် သုးကလး ပှၤလၢအဘၣ်ထွဲဒီးယၤဒ် မုၢ်ကပနီၣ်တဲသိးလီၤ. ဒီးအုၣ်သး ယဖိပၢ်ဒီးယၤန့ၣ် ပပာ်ဘၣ်တၢ်အဲၣ်တီ 3 နံၣ်, ဒီးလၢခံ အဝဲဖျိထီၣ်ကၠိ ယၤဟီဒီးယလီၤတၢ်မၤ လၢခံ ပဆီဟံၣ်ဆီဃီ, ဆီဟံၣ်ဆီဃီဝံၤဘျီ လၢတၢ်သးခုကစီၣ်ဘျီလါဟ့ပူၤ ပဘၣ်လဲၤတၢ်သးခုကစီၣ် ဃီလၢစူဖါဘူရံတၢ်လီၢ်, ဒီးပလဲၤ လဲၤမၤတၢ်သးခုကစီၣ်ဖဲန့ၣ် ပပှၤကလုာ် ခီပညီလၢအိၣ်ဒံးလၢ ခီပညီအါတက့ၢ်ဖဲန့ၣ် တလးကူသ့ၣ်တဖၣ် အိၣ်ဒံးလၢတၢ်တစူၢ်တနာ် ကစၢ်ယွၤသ့ၣ်တဖၣ် ဒီးပလဲၤဆီလီၤသးဖဲန့ၣ် ဒီးပအိၣ်ဖဲန့ၣ် ပဟ့ၣ်လီၤသး ဒီးလၢခံ တဆီဝဲတဆီ ပဟဲက့ၤ လ့လိာ်ဝဲ ခီပညီထံဆၢကီၢ်ဆၢ ဖဲ မဲၢ်ဆီးပူၤပာ်အၢ ပအိၣ်ဖဲန့ၣ်ဘျီဒီး ပလ့လိာ်ဘျီဘျီ ဒီးပလဲၤထီၣ် ပလဲၤ ဒီးလၢခံ ထီၣ်ဖိ ယဖိခွါဖိတဂၤ ယဖိခွါအဒိၣ်ဖဲန့ၣ်ကအိၣ် 2 နံၣ်, အိၣ် 2 နံၣ် ဒီး ယနီၣ်ထီၣ်သးလၢ လၢခံတဂၤ အခီပညီန့ၣ် မ့ၢ်ယဖိခွါအဒိၣ်န့ၣ် အိၣ် 2 နံၣ် ဒီး ယဖိခွါလၢဆံးဂၤန့ၣ် ယနီၣ်ထီၣ်သး 2 လါ, ဒီးအပၢ်န့ၣ် ဟဲက့ၤမၤန့ၢ်အဖိဘၢၣ်သတ့ဝံၤဘျီ ခီပညီကက့ၤထီၣ်ကဒါဆူတၢ်မၤလီၢ်, ကက့ၤထီၣ်ကဒါဆူတၢ်မၤလီၢ်ဒီး အဝဲဒုးဒ်မ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤတဂၤအသိး လဲၤဝဲလီၤ. ဖဲန့ၣ်ခါ ယအီၣ်တၢ်တဝံၣ်ဘၣ်နီၤ, ယဂုာ်ကျဲးစၢး ကညးအီၤလီၤ. ဒ်န့ၣ်ဘၣ်ဆၣ်သနာ်က့ အဝဲဃီဒုး သးက့ၤ ဒီးသးကမၤဝံၤလံလဲၣ်သ့ၣ်တဖၣ် မ့ၢ်ဝံၤခဲက့ၤအိၣ်လၢယကပၤမး ဘၣ်လဲၣ်ဒီး ယနီၣ်ထီၣ်သးယဲဒ်ယဖိဒီး အဒိၣ်ဂၤအိၣ်ဒံး အိၣ်ဒၣ် 2 နံၣ်န့ၣ်လီၤ. အဃိန့ၣ် အဝဲခဲက့ၤအိၣ်လၢယကပၤ ပာ်လီၤသးဒ်န့ၣ် ဒီးအဝဲက့ၤထီၣ်လီၤ. က့ၤထီၣ်ဒၣ် လၢတၢ်တဆိကမိၣ်ဆိကမးအပူၤ ဖိဟဲတဖျၢၣ်, ဖဲန့ၣ်ခါ ယသိၣ်လိမုၢ်စူၤ ယဟဲက့ၤတၢ်ဘှံးသး ယအိၣ်ဘှံးဒၣ်နီၤ ဝဲတဲ ဖိဟဲနီၤ ဝဲအဲၣ်ဒိးတဲတၢ်ဒီးနၤတဂၤ, ဒီးယဆိကမိၣ်မတၤတဂၤလဲၣ် ယသံကွၢ်မတၤတဂၤလဲၣ် အပိာ်မုၣ်အပိာ်ခွါ, အဝဲအဘၣ်တဲယၤလၢပိာ်မုၣ် ဆိကမိၣ်သးပဒီမါဝၤဒီးအိၣ်ယံာ်လိာ်သးဒီး လၢပာ်တၢ်အဲၣ်တီကနာ်က့ တအိၣ်ဘူးဘၣ်လိာ်သးယံၣ်ဘၣ်, ယၤလၢလဲၤ နာ်က့ပဆိကမိၣ်သး အိၣ်ယံာ်လိာ်သးလၢခံက ဟဲက့ၤအိၣ်ဘူးလိာ်သးဒီးသူၣ်ခုသးခုယါ, အဝဲတဲဒီးလၢပိာ်မုၣ် မ့မ့ၢ်ယဝၤဒုး အမ့ၢ်ပိာ်ခွါလၢကတဲဒၣ်ဒီးယၤနီၤ ယဆိကမိၣ်, အဝဲတဲယၤလၢပိာ်မုၣ်ဒီး ယလဲၤအိၣ်ခိးလၢဖိဟံၣ်န့ၣ် ဖဲန့ၣ်ခါ ပဖိဒိၣ်ဒံးဘၣ်ဒီး ပဘၣ်လဲၤလၢပှၤဟံၣ်, ဒီးလဲၤအိၣ်ခိးဒၣ်နီၤ ပှၤတတဲယၤတဘျီဃီဘၣ်, ပှၤတဲယၤဘၣ် ယခိၣ်ကိးကိး ဖိလၢကက့ၤကိးဒၣ်ယၤန့ၣ် တက့ၤကိးယၤဘၣ်, ဒီးဖဲန့ၣ်န့ၣ်နီၤ ယကူၣ်ထီၣ်ဖးလီၤဒီး ယလဲၤသိၣ်လိတၢ် လၢယလီၤဘှံးယဲဒ်နီၣ်ထီၣ်သး ယအီၣ်တၢ်တဝံၣ်ဘၣ်ယဲ, ဒီးယတဲယက့ၤဆိလၢဟံၣ် ယက့ၤလုၢ်ဆိထံမး ယကဟဲကဒါက့ၤ, ဒီးယဟဲက့ၤလီၤ, ယဟဲက့ၤဒီးလၢပှၤလၢအိၣ်ခိးတီၢ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၢ်တၢ်ကစီၣ်လံတဘျီဃီန့ၣ် အဝဲသ့ၣ်ဟဲက့ၤလူၤကဒါက့ၤယၤ ဟဲက့ၤလူၤကဒါယၤဘျီ, ခီပညီန့ၣ် အဝဲသ့ၣ်ဒုးသ့ၣ်ညါလီၤတံၢ်လံ, ဒီးဖဲဖဲန့ၣ်န့ၣ်နီၤ ကတဲမးလၢ ဖံဘူဖိဘၣ်ယဲ, ဖံဘူဖိဒီး ယမုၢ်ဂၤဒါ ဟဲက့ၤ တဲယၤတဆီဆီဆီဘျီဒုး အတဲဒၣ်ဝဲ အဲၣ်ဒိးတဲဒၣ်ဒီးနၤ တဲဒၣ်, သုကနၣ်တ့ၢ်တၢ်ဂ့ၢ်န့ၣ် တၢ်ဂ့ၢ်မတၤလဲၣ် ဝံသးစူၤတဲပၠးယၤမး, တဲဒၣ် လၢဒၣ်နဖိပၢ်အိၣ်တဆူၣ်ဘၣ် အဃိန့ၣ် ပှၤမၢနလဲၤတဟါညါအံၤလီၤ တဲဝဲဒၣ်, ဒီးအိၣ်တဆူၣ်ဘၣ်ဒီး မ့ၢ်ပလဲၤဒီးတဟါညါအံၤဒီးကလဲၣ်, ယတဲတဲယၤမ့ၢ်တီ ယတဲဝံသးစူၤတဲယၤတီတီလီၤ ယမ့ၢ်သးနၢ်ဟူ, အတဲအိၣ်တဆူၣ်ဘၣ်မး တဲဝဲဒၣ် ပှၤအဲၣ်ဒိးထံၣ်နၤအခဲအံၤလီၤ ပှၤမၢနလဲၤတဟါညါအံၤလီၤ, ဒီး လၢခံယၤန့ၣ် တထံၣ်လီၤလီၤ ယတဲတဲယၤမး, တဲဟဲက့ၤလၢဒီပူၤ ဟဲက့ၤလၢဒီပူၤလီၤဒုး ဘါထုကဖၣ်ဘျီတဲပၠးယၤ, တဲပၠးဘျီဒီး သးသမူတအိၣ်လၢၤဘၣ် တဲဝဲဒၣ်, ဟဲ သးသမူတအိၣ်လၢၤဘၣ်ဘျီ မၤစၢၤလဲၣ် မ့ၢ်ယကဘၣ်လဲၤကၠီၤန့ၢ်အီၤမတၤဒ်လဲၣ် တထံၣ်ဃီန့ၣ် တၢ်ဘၣ်ကၠီၤဃိဒုးယံာ်ယံာ်လၢမဲၢ်စီးလၢစူဖါပူၤဒ်န့ၣ် ဘၣ်လဲၤတနါဃီဃီန့ၣ် ဖးယံာ်ညါလၢဘီကီးမဲာ်ညါညါအဃိန့ၣ်, ယကဘၣ်မၤစၢၤလဲၣ် ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါလီၤနီၤ မ့တမ့ၢ်လၢနၤဒီးယလဲၤခီဖျိတန့ၢ်ဘၣ်, ဒီးဖဲဖဲန့ၣ်န့ၣ် ပလဲၤလၢတဟါဃီ, ပလဲၤတဟါဃီဒီးလဲၤတုၤလၢန့ၣ် ဘူးမုၢ်ကဝါဒီး ကစၢ်ယွၤ သုတမ့ၢ်တဂ့ၤမး တၢ်ဂ့ၢ်ဃီဒုး တဲဒၣ်လၢ အလဲၤဃုဒၣ်လီၤအုးထံတဲဝဲဒၣ်, လီၤအုးဘျီဒုး န့ၣ် တနီၤနီၤတဲဝဲဒၣ်အခီၣ်တပျၢ် လီၤအုး, ဒီးဒ်လဲၣ်ဒ်လဲၣ် တဲဒၣ်လၢကိးပှၤသးစၢ်, ပှၤသးစၢ်န့ၣ် မံကိးဝဲတဝီတန့ၢ်ခံဝီန့ၣ်, ယဆိကမိၣ်တၢ်လၢယဝၤဒုး အတမ့ၢ်ပှၤဒ်န့ၣ်ဘၣ်. အဝဲမ့ၢ်ပှၤလၢအါနၢ်ဒၣ်သ့ကမၤသးထဲန့ၣ် တၢ်ဂ့ၢ်န့ၣ် တၢ်ကစီၣ်န့ၣ် ဟဲထီၣ်အမျိုးမျိုး နာ်က့ဒ်လဲၣ်ဒ်လဲၣ်ဂ့ၤ ခီဖျိလၢ ကစၢ်ယွၤကျဲၤဒၣ်ဒုးနၢ်တပၢၢ်ဘၣ်မး ဒီးလၢတခံန့ၣ် ယလဲၤလၢကျဲန့ၣ် သုတမ့ၢ်တဂ့ၤမးနီၤ မ့တမ့ၢ်ဘၣ်ပှၤဂုၤက့ၤအသးဒီးကမူထီၣ်က့ၤဒၣ်ဝဲထံ လဲၤဒၣ်ကွၢ်လီၤဒၣ်လၢ ဘျီလၢပဘါယွၤန့ၣ် ပလဲၤတ့ထီၣ်တၢ်သူၣ်လီၢ် တၢ်ဘါယွၤလီၢ်န့ၣ် ပလဲၤတ့နီၤ ပဟံၣ်ဖိဒဲကးပျဲၢ်ဖိ အခီပညီတၢ်သးခုကစီၣ်တၢ်မၤလီၢ် ပကစၢ်လဲၤတဲဘိ ကွၢ်ကၠိလီၤ အီ ဝဲပာ်လီၤကၠိဝဲန့ၣ် လီၤတံၢ်လံနီၤ ဖဲဖဲန့ၣ် ဝဲမၤတၢ်လဲၣ်နီၤ လဲၤ နအီၣ်ဒၣ်တဝံၣ်ဘၣ် ယဲဒၣ်နဖိဂီၢ်ဒုးပံတနဲ ခံနံၣ်ဖိတဂၤလဲၤတုၤလီၤနီၤ ကွၢ်လီၤ တထံၣ်ဃီန့ၣ် ကစၢ်ယွၤ ဟ့ၣ်ယၤတၢ်ဂံၢ်တၢ်ဘါလီၤ မ့တမ့ၢ်လၢနၤဒီး ယလဲၤခီဖျိတန့ၢ်ဘၣ် ဒ်မ့ၢ်ပှၤဟီၣ်ခိၣ်ဖိတဂၤအသိး ယဃ့ဘါထုကဖၣ်လၢကစၢ်ယွၤ လီၤလးနီၤ ဒ်သိးတၢ်စိတၢ်ကမီၤန့ၣ် ဟဲလၢကစၢ်ယွၤ ဒီးတုၤစးထီၣ်ဖဲန့ၣ်ဘျီ ယသးလၢ အဝဲတဖျၢၣ်န့ၣ် မၤသးဒ်သိး ကစၢ်ယွၤဟ့ၣ်က့ၤယၤတၢ်ဂံၢ်တၢ်ဘါဒီး ယကွၢ်ဆၢၣ်မဲာ် ယကွၢ် တံၤသကိးသ့ၣ်တဖၣ် ဟဲဟဲဟဲ ယကွဲမုာ်ဝဲသ့ၣ်ဟဲထီၣ်လၢဟံၣ်ပူၤ မ့မ့ၢ်ယဖိခွါဒုးတၢ်ခံနံၣ်ဖိအဝဲန့ၣ် အဲၣ်ပၢ်ဂ့ၤမးဒီးပၢ် အဝဲတဲ ပပၢ်မံနီၤ အဝဲဒုးလိာ်ဒီးလၢအယၣ်ဖိတဘ့ၣ်ဖဲ တၢ်ဘါယွၤလီၢ်န့ၣ် ပပၢ်မံနီၤ လဲၤအိးထီၣ်ဝဲအပၢ်မဲာ်သၣ်တဂၤန့ၣ် ဒီးဖဲန့ၣ် အပသ့ၣ်မုၢ်သ့ၣ်မတၤမတၤဘၣ်အါက့ၤ ပတၢ်လဲၤခီဖျိ ဒီးတုၤဒၣ်လဲာ်ယတဲကစၢ်ယွၤဒီး ယမၤနတၢ်မၤဒံးဘၣ်မတၤဒ်လဲၣ်နဘၣ်ကိးက့ၤယ ယဝၤဆိဆိလဲၣ်နီၤ ယတူၢ်လိာ်ဘၣ်ကီဒိၣ်မးမးဒ်ဟီၣ်ခိၣ်ဖိတဂၤအသိး ယတဲ ယတဲတမံၤမံၤဒီးလၢခံယဖုရိဖဲန့ၣ်ကအိၣ်မူဒံးဖုရိလဲၣ်န့ၣ် အတဲတၢ်လံၤမုၢ်နီၤ တၢ်လၢနတူၢ်ဘၣ်သ့ၣ်တဖၣ်တဲဃီ ကစၢ်ယွၤနၢ်ပၢၢ်နၤ ကစၢ်ယွၤသ့ၣ်ညါနတၢ်ကီတၢ်ခဲခဲလၢာ်လီၤ အဝဲတူၢ်ဃုာ်ဒၣ်လၢနၤလီၤ အဝဲတဲယၤဒ်န့ၣ် ဒီးဖဲန့ၣ်န့ၣ် တနီၤနီၤ တဲယၤလၢ ခီပညီန့ၣ် ခီပညီန့ၣ် အဝဲတအိၣ်လၢၤဘၣ်နီၤ ပတဟဲက့ၤကၠီအကၠိလၢၤဘၣ် မ့တမ့ၢ်ဘၣ်ခီဒုဒ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ယတဲ ယအဲၣ်ဒိးလဲၤဟံးန့ၢ်က့ၤအကၠိ ဒီးယကဟဲက့ၤကၠီဝဲဒၣ်အံၤလၢယတၢ်အိၣ်တၢ်ဆိးလီၢ် ပလဲၤ ဟဲက့ၤကၠီအကၠိ ဒီးဖဲန့ၣ်န့ၣ် အပၢ်တၢ်လၢယမံၤပၢ်ပိာ်ခွါန့ၣ် အဝဲဖိသံ မုၣ်ကနီၤတဂၤ အဝဲတူၢ်ဘၣ်တၢ်ဆါန့ၣ် အဃိန့ၣ် ပှၤဆိကမိၣ်ပှၤတဲတဘူၣ်လၢၤဘၣ် ပှၤကခူၣ်လီၤဝံၤမး ပှၤကတဲပၠး တၢ်ဂ့ၢ်ဖးကီညါ တၢ်လဲၤခီဖျိတခါအံၤ ဖဲန့ၣ် ဆၢကတီၢ်န့ၣ် လၢ ယဝၤဒီပုၢ်ဝဲၢ်န့ၣ်တဲ မၤစၢၤန့ၣ်တဂ့ၤ တဲဒၣ်ဒ်လဲၣ်ဒ်လဲၣ်ဂ့ၤ အကစၢ်ဖိလီၤ နလဲၤကိးဃီ ကသံၣ်သရၣ်န့ၣ် လဲၤပိာ်ဒၣ်ဝဲခံ ဒီးဖဲန့ၣ်ခါန့ၣ် လၢဘဲကျိးကဘၣ်ဟဲထီၣ်လၢ ချံသုကျိန့ၣ် ပှၤလဲၤတဲအီၤ ပကလဲၤထီၣ်တၢ်အိၣ်ဖှိၣ်လၢ ချံသုကျိ နဘၣ်လဲၤယ့ မ့ၢ်အီၤ တဲဒၣ်ဖဲန့ၣ် ပှၤတတဲပၠးလၢ အဖိတအိၣ်လၢၤဘၣ်န့ၣ် ပှၤတဲတဘူၣ်ဘၣ် အဝဲသ့ၣ်ညါ အဝဲဆိကမိၣ်လၢကလဲၤအိၣ်ဖှိၣ်ဒီးဟဲထီၣ်ဝဲန့ၣ် ဟဲထီၣ်ဝဲဘျီဒု တုၤလၢ ပအိၣ်ပဆိးလီၢ်ဘျီဒု အတဲလၢ နဖိတအိၣ်လၢၤဘၣ်ဒ်ဒ်န့ၣ်မး နာ်က့ဒ်လဲၣ်လၢဂ့ၤ ဟံးတၢ်ဂံၢ်တၢ်ဘါလၢကစၢ်ယွၤဒီးလဲၤခီဖျိဝဲသ့နီၤ ပတၢ်အိၣ်မူ ပဘၣ်ကွၢ်ဆၢၣ်မဲာ်ဒၣ် တုၤဒၣ်လဲာ် ယမ့ၢ်တဲတီတီ ယမ့ၢ်ပှၤလၢအမၤကစၢ်ယွၤတၢ်မၤတဂၤ ဒီးယဖဲယဘၣ်ကွၢ်ဆၢၣ်မဲာ်ဒီးတၢ်ဒ်အံၤန့ၣ် ယသူၣ်လီၤဘှံးသးလီၤဘှါ တပီၢ်ပီၢ်လီၤ ဘၣ်ဆၣ်နာ်က့ ဃ့တၢ်ဂံၢ်တၢ်ဘါလၢကစၢ်ယွၤ အသကိးသ့ၣ်မတၤမ့ၢ်ဟဲန့ၣ်နီၤ ယကွၢ်ဆၢၣ်မဲာ်တဘူၣ်ဘၣ် ယကရီက့ၤကံၣ်နုာ်လၢဒၢးပူၤလီၤ. အတံၤသကိးလၢမ့ၢ်ဟဲန့ၣ် လီၤဆီဒၣ်တၢ်အကၠီန့ၣ် အကလုၢ်လီၤဂာ်အီၤ မ့ၢ်တဲဒၣ်န့ၣ်ယၤ ယတူၢ်တသ့လၢၤဘၣ် ဒ်ထဲထဲန့ၣ်ညါ ယကွၢ်ဆၢၣ်မဲာ်တဘူၣ်ဘၣ်မး ဒ်မ့ၢ်ဟီၣ်ခိၣ်ဖိတဂၤအသိး ဘၣ်ဆၣ်နာ်က့နီၤ ကစၢ်ယွၤ မ့ၢ်ပှၤလၢအတူၢ်ဃုာ်တၢ်ဒီးပှၤ တၢ်လၢ ပလိၣ်ဘၣ်သ့ၣ်တဖၣ် ခီပညီ အဝဲတူၢ်ဃုာ်တၢ်ဒီးပှၤ ကစၢ်ယွၤန့ၣ် အဝဲပတၢ်မုၢ်လၢ်လၢအပူၤန့ၣ် ပဘၣ်မုၢ်လၢ်တၢ်လီၤ အဝဲဟ့ၣ်ပှၤတၢ်ဂံၢ်တၢ်ဘါ ဒီးဖဲဖဲန့ၣ်န့ၣ် ယမ့ၢ်ကွၢ် ယဖိခွါဖိန့ၣ် ပပၢ်ကဟဲက့ၤဒီးသးခု တုၤဒၣ်လဲာ် အဝဲကက့ၤထီၣ်တနံၤန့ၣ် အဖိခွါန့ၣ်ညၣ်အီၤအဃိန့ၣ် ပဘၣ်လဲၤကၠီဝံၤလၢပှၤဂၤဟံၣ် ဒီးလၢက့ၤဝဲက့ၤနီၤ အဝဲကက့ၤဘျီဝဲ ဘၣ်ဘၣ်ယၤ ကိးဘျီကိးဘျီန့ၣ် အဝဲတဘၣ်ဘၣ်ယၤဘၣ် အဝဲကလဲၤတၢ်မၤန့ၣ် ဒီးတၢ်တဘျီန့ၣ် ဘၣ်ကၢလၢသ့ၣ်ညါဘၣ် ယတမိၣ်သးလၢအိၣ်ဖးဒီးအီၤဘၣ် လၢပကျိၤကျါ ပအဲၣ်ဒိးပာ်ဂံၢ်ပာ် အဝဲကဃုဃုယၤဘၣ်မး ဒီးပအီၣ်ဒၣ်တဝံၣ် ပတၢ်နၢတမူဒါ နာ်က့အဝဲဃီဒု ယတဲက့ၤဒီးတဂ့ၤမးနီၤ ယတဲ ယကညးန့ၣ်ဘၣ်ဒီး အဝဲတဲမ့ၢ်နမ့ၢ်အဲၣ်ယၤနၢမူထံ ယတဲနနၢမူဘၣ် တၢ်တနံၤန့ၣ် ယကွၢ်န့ၣ် ယဝၤန့ၣ် ဂ့ၤလီၤဆီညါ အဝဲတ့ၢ်ခိၣ်န့ၣ်ရှဲနီၤ ယကွၢ်တဘျဲကွၢ်လၢၤနီတဘျီဘၣ် ဒီးအဖိန့ၣ် ကစံၣ်ပိာ်ခွံန့ၣ် ဘၣ်ဘီအံၤဃီ လၢခံ အဝဲကွၢ်ကၠိဒီး ယကွၢ်ကၠိဒီးဖဲယဟံၣ်ပဲတြီဖိန့ၣ် အဝဲဒိးထီၣ်စဲကဲးဖိဒီး အဝဲပာ်ကဲယၤဝဲလဲၣ် ကတၢၢ်ဖဲန့ၣ်လီၤ. တၢ်လၢယမိၢ်စံးသးန့ၣ် ပအဲၣ်အီၤညါ အဲၣ်အီၤဒိၣ်ထဲလဲၣ်တဲတသ့ဘၣ် တၢ် ပတၢ်ဒီး 3 နံၣ်အိၣ်ဃုာ်ဘၣ်လိာ်သး 3 နံၣ်ဘျဲၣ်ဖိလီၤ. တုၤဒၣ်လဲာ် ဆိကမိၣ်ထီၣ်က့ၤ ကစၢ်ယွၤအဲၣ်အီၤဒိၣ်န့ၢ်ယအဲၣ်အီၤ ဒီး ခီပညီ ပဘၣ်အၢၣ်လီၤကစၢ်ယွၤတၢ်ဘၣ်သးနီၤ, ဒ်လဲၣ်ဒ်လဲၣ်ဂ့ၤနီၤ ကစၢ်ယွၤတ့လီၤအဃိန့ၣ် အိၣ်ဒီးတၢ်တိာ်တၢ်လၢအဝဲ ကဘၣ်လဲၤခီဖျိသ့ၣ်တဖၣ် အဝဲတဘၣ်လဲၤလၢၤဘၣ်အဃိန့ၣ် ယဲယအိၣ်မူဒံး, ယဘၣ်မၤဒံး ကစၢ်ယွၤတၢ်မၤဒံး ယတၢ်မၤတဝံၤဒံးဘၣ်, အဝဲဒၣ်တၢ်မၤဝံၤလံ ကအိၣ်ဘၣ်လံ, ဒ်လဲၣ်ဒ်လဲၣ်ဂ့ၤ ယကဂုာ်ကျဲးစၢးအဂ့ၤကတၢၢ်, ဒီးဖဲဖဲန့ၣ်န့ၣ် အဝဲန့ၣ်ထီဘိန့ၣ် အသးကိၢ်တၢ်လၢယဂီၢ် အဝဲမ့ၢ်ဟးန့ၣ် ဖဲအဝဲက့ၤတုၤလၢဝ့ၢ် ကိးဝဲဒၣ်ဝ့ၢ်ဒၣ်ဆၣ် အဝဲန့ၣ်ဝဲ ဝ့ၢ်ပူၤန့ၣ် မ့ၢ်က့ၤကဒါလၢကစၢၢ်ခိၣ်အီၤဒုး ကဆှၢလံာ်ဆှၢလဲၢ်န့ၣ်ကီ, အဝဲတုၤဖဲဝ့ၢ်ပူၤန့ၣ် အဝဲကွဲးတီၢ်န့ၢ်လံာ်တဘ့ၣ်လၢကဆှၢလၢစးဒၣ်နီၤ, အဝဲကွဲးဘျီ ဒ် ဂုာ်ကျဲးစၢးအီန့ၢ်တၢ်နီၤ, ဝံၤဘျီဖိခွါမ့ၢ်သံကွၢ်န့ၣ် တယံာ်ဘၣ်ပၢ်ပၢ်ကဟဲက့ၤလီၤနီၤ, အဝဲကွဲးန့ၢ်ယၤလံာ်ဖဲန့ၣ် ဘျီဒုး မၤဝဲသးဘိလၢအဲၣ်နၤဒိၣ်စဲလီၤ, ဘျီဒုး လံာ်တဘ့ၣ်န့ၣ်ခီဒုး လၢပှၤခူၣ်လီၤအဝံၤတဒု အလံာ်ပရၢန့ၣ် ဟဲတုၤကဒါလၢယအိၣ်, လီၤဂာ်မးသ့ၣ်တၢ်မံမီၢ်လီၤ, ယဆိကမိၣ်ဒီး ယွၤတသံဘၣ်နီၤ, ကွဲးအိၣ်သကိးယၤဒံး, ခီပညီန့ၣ် အလံာ်ပရၢန့ၣ် တၢ်ဘၣ်ဟဲကဆိဆိခးသးနီၤ, ပှၤခူၣ်လီၤဝံၤမးဟဲတုၤကဒါ, အဃိန့ၣ် ပတၢ်လဲၤခီဖျိန့ၣ် ကီဒိၣ်မး ထူၣ်စုညါလၢပဘၣ်ဝံအီၤန့ၣ် ပမ့ၢ်တပျဲလၢကစၢ်ယွၤဝံစၢၤပှၤဘၣ်န့ၣ် ကီဒိၣ်မး ဒီးတဘျီလၢခံတၢ်လၢယသးပ့ၤနီၣ်တန့ၢ်ဘၣ်, ဖဲဖဲန့ၣ် ဆၢကတီၢ်န့ၣ်နီၤ ပှၤ အခီပညီပလဲၤဟံး ယတဲဒၣ်ဒ်တလဲၤလၢအဂ့ၢ်ဝီဘၣ်ဆၣ်နာ်က့ ပလဲၤဟံးအကၠိဝံၤဖဲက့ၤ မုၢ်နၤခီ လၢသရိာ်န့ၣ်ပှၤစိာ်သီ, တၢ်သးဝံၣ်သီၣ်ထီၣ်လၢပမ့ၢ်တုၤ ပမ့ၢ်တုၤ အိၣ်တသ့လၢၤဘၣ်နီၤ ယသးပူၤန့ၣ် ဝံၤလၢအဖိခွါန့ၣ် သုသ့ၣ်ဘၣ်ဘၣ် နကပာ်မ့ၢ်နီၢ်အပၢ်လီၢ်န့ၣ် ပပၢ်လီၢ်, မ့ၢ်ယပာ်ခိၣ်ပပၢ်တၢ် ပှၤကမၤပၢ်တၢ်တအဲၣ်နီတခါဘၣ်, ပပၢ်တၢ်လဲၤလဲၤ, ယမံန့ၣ်နီၤ လီၤဂာ်ဒ်သိး အဝဲ နီၤယကပာ်လီၤတၢ်ယလဲၤဆဲး နီၤယဖၢ ယနီၢ်သးခံလါ ယလဲၤဆဲးကသ့ၣ်န့ၣ် ယဝံဒီးယတန့ၢ်ဘၣ် ဒီးယကပာ်မံအီၤလၢပၢ်လီၢ် အဝဲတမံဘၣ် ပပၢ်လီၢ်, ဒီးလၢခံနီၤ တၢ်တနၤန့ၣ် ပှၤသးဝံၣ်ပှၤစိာ်သီတၢ်လၢသရိာ်တဒါနီၤ ယအိၣ်လၢဟံၣ်န့ၣ် လီၤဂာ်ဒ်သိး တၢ် ပတဲယလဲၣ် မ့မ့ၢ်ပှၤသုးခိၣ်ဖိသ့ၣ်တဲဝဲလၢနဒၢအဃိန့ၣ် အဝဲတဟးယံၤဒီးနၤဘၣ်, လီၤဂာ်ဒ်သိးတၢ်ဟဲပလၢ်ဘၣ် အခီပညီန့ၣ် ယတူၢ်ဘၣ်တခါမး ဒ်လဲၣ်ဒ်လဲၣ် ယတလိၣ်ဘၣ်ကစၢ်ယွၤကတဲာ်ကတီၤတၢ်လၢအဂီၢ်, ပသ့ၣ်ညါဒ်န့ၣ်ဒီးလၢခံနီၤ ယသးန့ၣ် မ့ၢ်အဝဲအိၣ်သရိာ်ပူၤတဂၤ မ့ၢ်အသကိးအိၣ်ဧါ, ဒီးယပှၤတဖျၢၣ်ယလ့လိာ်, လ့လိာ်, အိၣ်လီၤဃံၣ်မူခိၣ်စူၤကဲး, ယလဲၤထီၣ်န့ၣ် ဖဲန့ၣ် သရၣ်ဒိၣ်ကွဲးထူသ့ၣ်အိၣ်, အဝဲသ့ၣ်ဒီ classmate လီၤသး ဒီးတဲလီၤအဂ့ၢ်တဆီဆီ တၢ်လၢအဝဲန့ၣ် အတၢ်ဂ့ၤအိၣ်တဂၤ, တၢ်မၤလၢကမၤတခါခါန့ၣ် တဆၢတဲာ်တၢ်တဂၤ, အမၤမၤပသံလဲၣ်ဘိနီၤ အတၢ်ကတိၤန့ၣ် အခီပညီန့ၣ် အတၢ်ဂ့ၤတၢ်ဝါ အနၢ်လိၤမးဒီပုၢ်ဝဲၢ်ကျါ အပုၢ်ဝဲၢ်သ့ၣ်တဖၣ်အုၣ်သးအမိၢ်သ့ၣ်တဖၣ်နီၤ, နာ်က့ကစၢ်ယွၤန့ၣ် ပထံၣ်မးလၢအဝဲလိၣ်ဘၣ်ဝဲအဃိန့ၣ် ကစၢ်ယွၤန့ၣ်ကိးက့ၤအီၤနီၤ, ဒီးဖဲဖဲန့ၣ်န့ၣ်နီၤ ပလဲၤခီဖျိဘၣ်လံ ဒီးအဂၤတမံၤ ယဖိခွါဖိန့ၣ် ပလဲၤထီၣ်ဘါယွၤလၢသရိာ်တၢ်နီၤ, သရၣ်ဒိၣ်တဂၤဟဲဘါယွၤ, နာ်က့နမ့ၢ်ကွၢ်လၢလီၢ်ခံဒုးလီၤဂာ်ဝဲအပၢ်ကဲ, အဝဲပျၢ်ဃီၤယဘျီဝဲလဲၤစံၣ် ပၢ်ပၢ်ပၢ်ဝဲလဲၤကိး သးဘၣ်ဒိဒီးလံနၤနီၤ, နာ်က့ကစၢ်ယွၤဧၢ ဟ့ၣ်ယၤတၢ်ဂံၢ်တၢ်ဘါလီၤ, ဟ့ၣ်ယၤတၢ်ဂံၢ်တၢ်ဘါလီၤ, ဒီးတဲပပၢ်ကဲက့ၤဆံးလၢပပၢ်ကဲက့ၤဆံးလဲၣ် သံကွၢ်နၤဒီးယူၢ်လီၤနီၤ, ပတဲဒၣ်သ့ဒီး မၤဒီးလၢအိၣ်လၢအဖၢပူၤဂၤ တုၤလၢအိၣ်ဖျဲၣ်လီၤဘျီ ကကိးပၢ်တထံၣ်ဘၣ်ပၢ်ဘၣ်နီၤ, ဒ်လဲၣ်ဂ့ၤလၢဂ့ၤနီၤ ပပၢ်ကစၢ်ယွၤမ့ၢ်ပှၤလၢ အအဲၣ်ပှၤကဟုကယာ်ပှၤ, ဒီးအဝဲဒၣ်လဲၤတၢ်ဒီးပှၤ, ဒီးဖဲပဘၣ်ကွၢ်ဆၢၣ်မဲာ်ဒီး တၢ်ဟီၣ်ခိၣ် တၢ်နးတၢ်ဖှီၣ်အဆၢကတီၢ်န့ၣ်နီၤ, အဝဲသ့ၣ်ညါ သ့ၣ်ညါဝဲသုနီၤ, အဃိန့ၣ် ကစၢ်ယွၤသ့ၣ်ညါပတၢ်ကီတၢ်ခဲလီၤ, သ့ၣ်ညါဟံၣ်ဖိဃီဖိ, သ့ၣ်ညါနီၤ ဟံၣ်ဖိဃီဖိလၢစီၤဒၤပဒ့မုၣ် ပဒိးသူၣ်ဒိးသးလီၤနီၤ, အဃိန့ၣ် ကစၢ်ယွၤကဟ့ၣ်ဒီးတၢ်ဂံၢ်တၢ်ဘါခူသူၣ် မ့ၢ်တၢ်အုၣ်သး ဒီးတၢ်စံးတၢ်ကတိၤစံးတက့ၢ်လီၤ. တၢ်ဘျုး တၢ်ဘျုး ပဟီၣ်တၢ်သး